ဂီၤလၢအဂ့ၤကိးဂၤဒဲးလီၤ. ဆိကတၢၢ်သးစံးဘျုးဘၣ်ကစၢ်ယွၤအဘျုးအဖှိၣ် လၢအဒိးန့ၢ်ဘၣ်တၢ်ခွဲးတၢ်ယာ် လၢကဟဲ ဒီးထံၣ်လိာ်သကိးပသးဒီးဝဲၢ်ကသံၣ်တၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ကတီၢ်ညါအံၤစ့ၢ်ကီးန့ၣ်လီၤ. ဒီးတၢ်ဝဲအံၤစ့ၢ်ကီး နာ်ယဲနၤလၢတၢ်ဆိၣ်ဂ့ၤဖးဒိၣ်တမံၤ, ဒီးပမ့ၢ်က့ၤကွၢ်က့ၤန့ၣ် ပဝဲဒၣ် ပှၤအိၣ်လၢပသံၣ်န့ၣ်, ပှၤအိၣ်လၢပသံၣ်န့ၣ် ဘၣ်တၢ်သ့ၣ်ညါအီၤဒ်မ့ၢ်ပှၤလၢမံၤဟူသၣ်ဖျါ, တမ့ၢ်ထဲလၢတၢ်သ့တၢ်ဘၣ်တခီဘၣ်ဘၣ်. ပမ့ၢ်က့ၤကွၢ်က့ၤလၢပှၤကညီတၢ်စံၣ်စိၤတဲစိၤန့ၣ် ပဝဲဒၣ်ပှၤကူပှၤကညီ ပှၤကညီဖိသ့ၣ်တဖၣ်လၢအိၣ်လၢပသံၣ်န့ၣ် ဘၣ်တၢ်သ့ၣ်ညါအီၤဒ်မ့ၢ် ဖးအိၣ်န့ၣ် ပှၤလၢအလဲၤလၢညါ လၢတၢ်သးခုကစီၣ်တၢ်ဖံးတၢ်မၤ မ့ၢ်တၢ်သးဆိလၢပထံကီၢ်အဂီၢ်စ့ၢ်ကီးန့ၣ်လီၤ. ဒီးမၤတၢ်သးခုကစီၣ်တၢ်ဖံးတၢ်မၤလၢ တမ့ၢ်ထဲထံလီၢ်ကီၢ်ပူၤဘၣ်, ဃုာ်လၢကီၢ်ကၠီၣ်တဲၣ်မ့ၢ်ဂ့ၤ လၢတၢ်လီၢ်အဂၤစ့ၢ်ကီးစ့ၢ်ကီးန့ၣ်လီၤ. ဒီးတဂီၤညါအံၤစ့ၢ်ကီး ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး ဒီးကစၢ်ယွၤကလုၢ်ကထါ တၢ်မ့ၢ်တၢ်တီတဆံးတက့ၢ်န့ၣ်လီၤ. လၢပဖိသၣ်ခါ ပဖိသၣ်ခါစံးတၢ်န့ၣ် လၢဖဲပဒိၣ်ထီၣ်သီ ပအိၣ်ထံန့ၣ်အဆၢကတီၢ်ခါန့ၣ် ပကတဲဒ်လဲၣ်, ပမၤလိဘၣ်ပတၢ်အိၣ်ဖှိၣ်န့ၣ် ပမ့ၢ်ဘၣ်တဲန့ၣ် လၢတီအူပကူန့ၣ်, ဒီးဖဲန့ၣ်န့ၣ် သူၣ်စၢ်သးဘီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ် သူၣ်စူၤသးဂဲၤဝဲဒၣ်လၢကမၤဝဲဒၣ် Bible study အဃိန့ၣ် အဝဲသ့ၣ်ကွဲဝဲဒၣ်သရၣ်တဂၤဘၣ်တဂၤ လၢဝ့ၢ်တကူၣ်မ့ၢ်ဂ့ၤ, လၢသရၣ်လၢအမံၤဟူသၣ်ဖျါလၢ ပမ့ၢ်ဘၣ်တဲန့ၣ် လၢ Bible study မ့ၢ်ဂ့ၤ, န့ၣ် ကွဲဝဲဒၣ်သရၣ်တဂၤဘၣ်တဂၤ ဒီးသရၣ်လၢဟဲကျါနာ်က့ တမ့ၢ်ထဲ Baptist ဘၣ်, လၢ organize denomination ဂုၤဂၤသ့ၣ်တဖၣ်ဟဲ, ဒီးတၢ်ကရူၢ်ကရၢဂုၤဂၤသ့ၣ်တဖၣ်နာ်က့ဟဲ, ဒီးပကထံၣ်ဘၣ် ပကတဲလဲၣ် ပမ့ၢ်ဘၣ်တဲလၢဘၣ်ထွဲလိာ်သးဒီး အဝဲသ့ၣ်တဖၣ်ဟဲသိၣ်လိသီလိတၢ်အကျါန့ၣ် မ့ၢ်ဘၣ်ထွဲလိာ်သးဒီး လံာ်လီၣ်ဖျါ, ဘၣ်ဃးလၢမုၢ်နံၤခံကတၢၢ်န့ၣ် မ့ၢ်ဟဲတဂၤန့ၣ် သိၣ်လိတမျိုး, မ့ၢ်ဟဲလၢအသီတဂၤန့ၣ် သိၣ်လိတမျိုး, မ်လၢခံန့ၣ် တုၤဒၣ်လဲာ်န့ၣ် ပမ့ၢ်ဘၣ်ဖးအီၤဒၣ်လံာ်လီၣ်ဖျါန့ၣ် ပဖးအီၤတဘူၣ်လၢၤဘၣ်, ပဖးအီၤတဘူၣ်ဘၣ်, ပမ့ၢ်ဖးအီၤန့ၣ် ပပျံၤတၢ်ဖုးတၢ်, ဒီးခဲမုၢ်ဆ့ၣ်န့ၣ် ဟီၣ်ခိၣ်ကတၢၢ်လီၤဧါ. လီၤဂာ်ဒ်သိးလၢ ခဲမုၢ်ဆ့ၣ်န့ၣ် လီၤဂာ်ဒ်သိးလၢကစၢ်ခရံာ်ကဟဲဒၣ်ခဲမုၢ်ဆ့ၣ်လီၤဧါ. လီၤဂာ်ဒ်သိးလၢ ဟီၣ်ခိၣ်န့ၣ် ကဟးဂူာ်ဟးဂီၤခဲလၢာ်ခဲဆ့ ခဲမုၢ်ဆ့ၣ်လီၤဧါ. အဃိန့ၣ် ပမ့ၢ်မၤလိအဝဲသ့ၣ်တဖၣ်အထံဆ့ဝံၤလီၤခံန့ၣ် ပအီၣ်မ့ၤတဘဲဘၣ်, မ်ပတအဲၣ်ဒိးမၤတၢ်ဖံးတၢ်မၤအဂုၤအဂၤလၢၤဘၣ်. ဒီးပမ့ၢ်က့ၤကွၢ်က့ၤန့ၣ် တၢ်သိၣ်လိသီလိသ့ၣ်တဖၣ်န့ၣ် ပမ့ၢ်က့ၤကွၢ်က့ၤ တဂၤဒီးတဂၤ တဒ်သိးလိာ်သးဘၣ်န့ၣ် မ့ၢ်ဂ့ၢ်ဒ်လဲၣ်န့ၣ် ဒိးသန့ၤထီၣ်သးလၢ အဝဲသ့ၣ်တဖၣ် ကျိၣ်ထံဝဲဒၣ်ယွၤအကလုၢ်ကထါန့ၣ် ဖီခိၣ်စ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်က့ၤ different interpretation တၢ်ကျိၣ်ထံက့ၤယွၤအကလုၢ်ကထါလၢတလီၢ်ကလိၤလိာ်သး ဒီးတဂီၤညါအံၤစ့ၢ်ကီး ပသးအိၣ်မၤလိသကိးဝဲဒၣ် လံာ်တၢ်လီၣ်ဖျါအပူၤန့ၣ် ပထံၣ်ဘၣ်ဝဲဒၣ် ပှၤကွဲးလံာ်တၢ်မၢဖိစီၤယိၤဟၣ် အတၢ်ကွဲး ကွဲးဝဲဒၣ်ဆူတၢ်အိၣ်ဖှိၣ်နွံဖှိၣ်, ဒီးပကမၤလိဝဲဒၣ် ပကဒုးသ့ၣ်နီၣ်ထီၣ်လိာ်သကိးပသးလၢ တၢ်မၤလိဝဲဒၣ်တၢ်အိၣ်ဖှိၣ်နွံဖှိၣ်စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤလံာ်လီၣ်ဖျါန့ၣ် အဝဲန့ၣ်အိၣ်ဒီး purpose အတၢ်တိာ်တၢ်မုၢ်လၢ်အိၣ်ဝဲဒၣ်, တမ့ၢ်ဒ်သိးကမၤပျံၤမၤဖုးဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဘၣ်န့ၣ်, ပမ့ၢ်ဖးအီၤဝံၤဒီး ပကပျံၤတၢ်ဖုးတၢ် ပတအဲၣ်ဒိးအီၣ်မ့ၤအီထံလၢၤဘၣ်, ပကဘၣ်ယိၣ်ဘၣ်ဘှီတၢ် တမ့ၢ်လၢလံာ်လၢဟဲမၤအါထီၣ်တၢ်ဘၣ်ကိၢ်ဘၣ်ဂီၤလၢ အိၣ်လၢပပူၤန့ၣ်ဘၣ်န့ၣ်, နီၢ်နီၢ်တခီန့ၣ် ပှၤကွဲးလံာ်န့ၣ် ပမ့ၢ်က့ၤကွၢ်က့ၤန့ၣ် အဝဲကွဲးလံာ်ဝဲအံၤဆၢကတီၢ်ခါန့ၣ် ဘၣ်တၢ်စၢဃာ်အီၤ ဘၣ်တၢ်ပာ်အီၤလၢ ကီၢ်လၢ ဘၣ်တၢ်ကိးအီၤမ့ၢ်လၢ Patmos ဒီးဖဲန့ၣ်န့ၣ် လံာ်တၢ်လီၣ်ဖျါန့ၣ်အိၣ်ဒီးတၢ်တိာ်, လံာ်တၢ်ပရၢဝဲအံၤန့ၣ် ဘၣ်တၢ်ကွဲးန့ၣ်အိၣ်ဒီးတၢ်တိာ် တၢတခါန့ၣ် ဒ်သိးကပာ်ဖျါထီၣ်ခရံာ်အတၢ်မ့ၢ်တၢ် လၢလၢပှဲၤပှဲၤ, ကစၢ်ခရံာ်န့ၣ်မ့ၢ်မနုၤလဲၣ်, ကစၢ်ခရံာ်န့ၣ်မ့ၢ်မတၤလဲၣ်, ကစၢ်ခရံာ်န့ၣ် အတၢ်တိာ်တၢ်ပညိၣ်အိၣ်ဒ်လဲၣ်, ဒ်သိးကပာ်ဖျါထီၣ်ဝဲဒၣ်ကစၢ်ခရံာ်အတၢ်မ့ၢ်တၢ်လၢလၢပှဲၤပှဲၤ, ဒီးခံထံၣ်တထံၣ်န့ၣ် ဒ်သိးကဟ့ၣ်ပလီၢ်ပှၤစူၢ်က့ၤနာ်က့ၤတၢ်ဖိတဖၣ် မုၢ်မဆါတနံၤညါန့ၣ် ပကထံၣ်ဘၣ်စ့ၢ်ကီး လၢအဝဲ ပှၤကွဲးလံာ်အစိၤဆၢကတီၢ်န့ၣ် ပှၤခရံာ်ဖိသ့ၣ်တဖၣ်န့ၣ် အါဒၣ်တက့ၢ် ဘၣ်တၢ်မၤအၢမၤနးအီၤလၢ ရိမ့ၤအဘီမုၢ်. ဖဲန့ၣ်န့ၣ် ပမ့ၢ်ဘၣ်တဲန့ၣ် အဝဲသ့ၣ်တဖၣ်အိၣ်ဒီး culture တခါလၢ ပှၤကဘၣ်ဘါထီၣ်ဝဲဒၣ် ရိမ့ၤစီၤပၤန့ၣ် emperor cult ဒီးဒ်သိးကဟ့ၣ်ပလီၢ်ပှၤစူၢ်က့ၤနာ်က့ၤတၢ်ဖိတဖၣ်, ဒီးတကးဒံးဘၣ် ဖဲန့ၣ်ဆၢကတီၢ်န့ၣ် ပမ့ၢ်က့ၤကွၢ်က့ၤ Greek အ culture သ့ၣ်တဖၣ်န့ၣ် လုၢ်ဘၢဝဲဒၣ် ပှၤဟ့လ့ၣ်ဖိလုၢ်လၢ်သ့ၣ်တဖၣ်န့ၣ် လုၢ်ဘၢဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်. Greek culture စံးတၢ်န့ၣ် ပမ့ၢ်ဘၣ်တဲန့ၣ် တၢ်ဘူၣ်ထီၣ်ဘါထီၣ်ဝဲဒၣ် goddess န့ၣ် god ကစၢ်ဖိ ကစၢ်မုၣ်ကစၢ်ခွါသ့ၣ်တဖၣ်အိၣ်ဝဲဒၣ်. ဒီးအသီတခါန့ၣ် ဒ်သိးကဟ့ၣ်တၢ်မုၢ်လၢ်လၢပှၤစူၢ်က့ၤနာ်က့ၤတၢ်ဖိတဖၣ်အဂီၢ်န့ၣ်လီၤ. အဃိန့ၣ်လံာ်တဘ့ၣ်န့ၣ် ပမ့ၢ်ဖးအီၤန့ၣ် ပကဘၣ်ထံၣ်အီၤဒ်မ့ၢ်လံာ်လၢအသိၣ်က့ၤသီက့ၤဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဖၣ်, ဒီးတကးဒံးဘၣ် လံာ်လၢအဟဲစိာ်န့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် တၢ်မုၢ်လၢ်စ့ၢ်ကီးန့ၣ်လီၤ. တမ့ၢ်လၢပဖးအီၤဝဲ ပတၢ်မုၢ်လၢ်န့ၣ်လၢကွံာ်ဝဲဒၣ် တမ့ၢ်ဒ်န့ၣ်ဘၣ်. ဒီးတၢ်မၢဖိစီၤယိၤဟၣ်န့ၣ် ပမ့ၢ်ဘၣ်တဲန့ၣ် ဘၣ်တၢ်သ့ၣ်ညါအီၤဒ်န့ၣ် တၢ်မၢဖိလၢအိၣ်တ့ၢ် the last disciple, တၢ်မၢဖိလၢအိၣ်တ့ၢ်လီၢ်ခံကတၢၢ်န့ၣ်, ကစၢ်ခရံာ်တၢ်မၢဖိ 12 ဂၤအကျါန့ၣ် အဝဲန့ၣ် မ့ၢ်တၢ်မၢဖိလၢလီၢ်ခံကတၢၢ်, ဒီးအတၢ်ကွဲးဆူတၢ်အိၣ်ဖှိၣ်နွံဖှိၣ်န့ၣ် ပာ်ဖျါထီၣ်ဝဲဒၣ် တၢ်ကတိၤ seven, seven န့ၣ် ညီနုၢ်န့ၣ် ပတဲ lucky seven, ဘၣ်ဆၣ်န့ၣ်က့ ဖဲန့ၣ် ပကထံၣ်ဘၣ်ထဲ အဝဲသူဝဲဒၣ်တၢ်ကတိၤ seven, seven န့ၣ်အိၣ်ဝဲဒၣ် ပကထံၣ်ဘၣ်ဝဲဒၣ် လၢတၢ်လီၢ်အါတီၤ, ဒီးတၢ်ကတိၤနီၣ်ဂံၢ်နွံန့ၣ် ပာ်ဖျါထီၣ်ဝဲဒၣ် တၢ်လၢတၢ်ပှဲၤ, ပမ့ၢ်ဘၣ်တဲလၢတၢ်ကတိၤန့ၣ် အနှစ်ချုပ် summary ဒီးကစၢ်ခရံာ် ကယဲၢ်မ့ၢ်ကစၢ်ခရံာ် တၢ်သိၣ်က့ၤသီက့ၤ အပျဲၢ်အဘီၣ်သ့ၣ်တဖၣ်အတၢ်သိၣ်က့ၤသီက့ၤန့ၣ် အဝဲန့ၣ် ပထံၣ်ဘၣ်က့ၤ ဘၣ်တၢ်က့ၤ summarize က့ၤဝဲဒၣ်လၢ လံာ် Revelation အဝဲ မ့ၢ်ဝဲဒၣ်လံာ်တၢ်လၢတၢ်ပှဲၤ, ဒီးမုၢ်မဆါန့ၣ်န့ၣ် ပှၤကအိၣ်ထံဒီးပှၤသိၣ်က့ၤသီက့ၤဝဲဒၣ်လၢ လံာ်ဝဲန့ၣ်မ့ၢ်ဝဲဒၣ်တၢ်ခူသူၣ်တခါ, it's a secret code တမ့ၢ်ဝဲ နီၢ်နီၢ်တခီန့ၣ် တမ့ၢ်ဝဲဒၣ်တၢ်ခူသူၣ်တခါလၢ မုၢ်နံၤခံကတၢၢ်အဂီၢ်ဘၣ်န့ၣ်, တမ့ၢ်ဝဲဒၣ် it is not a secret code. ဘၣ်သ့ၣ်သ့ၣ်ပကထံၣ်ဝဲဒၣ် prophecy တၢ်တဲစိပာ်သးသ့ၣ်တဖၣ်န့ၣ် အိၣ်ဝဲဒၣ် ဘၣ်ဆၣ်က့ ပမ့ၢ်ဖးအီၤန့ၣ် ပကဘၣ်ထံၣ်အီၤဒ်မ့ၢ်တၢ်လၢ အ warning ဟ့ၣ်ပလီၢ်ပှၤ တၢ်လၢအဟ့ၣ်ပှၤ တဘျီဘျီဟ့ၣ်ဂံၢ်ဟ့ၣ်ဘါပှၤလၢပကဘၣ်အိၣ်ဒီးတၢ်မုၢ်လၢ်စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤန့ၣ် ပမ့ၢ်က့ၤကွၢ်က့ၤတၢ်အိၣ်ဖှိၣ်သ့ၣ်တဖၣ်န့ၣ် ပှၤသိၣ်က့ၤသီက့ၤအီၤတဖှိၣ်ဘၣ်တဖှိၣ် မ့ၢ်ဝံၤလီၢ်ခံန့ၣ် အဝဲသ့ၣ်တဖၣ်ဟ့ၣ်ပလီၢ်ဝဲဒၣ် ပှဲၤယၤလီၢ်က့ၤသုသး ဒီးဟဲက့ၤဆူကစၢ်ယွၤအအိၣ်, ဒီးပကထံၣ်ဘၣ်စ့ၢ်ကီး အဝဲသ့ၣ်တၢ်သိၣ်တၢ်သီတခါဘၣ်တခါ ဖဲသိၣ်က့ၤသီက့ၤဝဲဒၣ်တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်ဝံၤလီၢ်ခံန့ၣ် အဝဲတဲဝဲဒၣ် ပကဘၣ်ပှဲၤယၤလီၢ်က့ၤသး ဒီးဟဲက့ၤဆူအအိၣ်, ဒီးတကးဒံးဘၣ် ပကဘၣ်ဟ့ၣ်ထီၣ်တၢ်ကပီၤ ဆူဘီမုၢ်သ့ၣ်တဖၣ်, ဒီးပကဘၣ်အိၣ်ဒီးတၢ်မုၢ်လၢ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးပကက့ၤကွၢ်က့ၤ တၢ်အိၣ်ဖှိၣ်အိၣ်ဝဲဒၣ်နွံဖှိၣ်လၢ ဘၣ်တၢ်ဟ့ၣ်ပလီၢ် ဘၣ်တၢ်ဟ့ၣ်ဂံၢ်ဟ့ၣ်ဘါအီၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်အိၣ်ဖှိၣ်တၢဖှိၣ်န့ၣ်မ့ၢ်ဝဲဒၣ် အ့းဖ့းစူး အ့းဖ့းစူးန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်တၢတဖှိၣ်လၢ ပှၤကွဲးလံာ်ဟ့ၣ်ဂံၢ်ဟ့ၣ်ဘါဝဲဒၣ်, ဒီးပမ့ၢ်ကွၢ်ဖဲ လံာ်လီၣ်ဖျါဆၢဒိၣ် 2 အဆၢဖိ 1 ကွဲးန့ၢ်အ့းဖ့းစူးတၢ်အိၣ်ဖှိၣ်အကလုာ်, ပှၤလၢအဟံးဃာ်ဆၣ်နွံဖျၢၣ်အစုထွဲပူၤ, ဒီးဟးလၢမ့ၣ်အူဒၢ ဆူနွံဖျၢၣ်အကျါတဂၤန့ၣ် စံးတၢ်ဒ်အံၤ, ယသ့ၣ်ညါနတၢ်ဖံးတၢ်မၤ, ဒီးနမၤတၢ်တူၢ်တၢ်ဘှံးနသး, ဒီးနတၢ်ဝံသးစူၤ, ဒီးလၢနအိၣ်ဘၣ် ဘၣ်လိၣ်ဘၣ်လိၣ်ဒီးပှၤအၢအသီတကဲဘၣ်, ဒီးပှၤလၢအစံးလီၤအသးလၢပှၤတၢ်မၢဖိဒီးတမ့ၢ်ဘၣ်ဝဲတဖၣ်န့ၣ် နမၤကွၢ်အီၤ, ဒီးနထံၣ်န့ၢ်အီၤလၢအမ့ၢ်ပှၤကတိၤကဘျံးကဘျၣ်, ဒီးလၢနအိၣ်ဒီးနတၢ်ဝံသးစူၤ, ဒီးနဒိးတၢ်လၢယမံၤအဃိ, ဒီးတၢ်တဘှံးဘၣ်နသးဘၣ်လီၤ. ဘၣ်ဆၣ်ဒီး ယပာ်တၢ်ကမၣ်လၢနလိၤလီၤ. အဂ့ၢ်ဒ်အံၤ, နလဲၤသဒၣ်နတၢ်အဲၣ်အခီၣ်ထံးတမံၤန့ၣ်လီၤ. မၤသးဒ်န့ၣ်ဒီး, မ့ၢ်နလီၤတဲာ်ကွံာ်လၢလဲၤလၢလဲၤန့ၣ် သ့ၣ်နီၣ်ထီၣ်က့ၤ, ဒီးပှဲၤယၤလီၤက့ၤနသး, ဒီးမၤက့ၤတၢ်လၢနမၤလၢသီန့ၣ်တက့ၢ်. မ့တမ့ၢ်ဘၣ်ဒ်န့ၣ်ဒီး, ယကဟဲဆူနအိၣ်, ဒီးနမ့ၢ်တပှဲၤယၤလီၤက့ၤနသးဘၣ်ဒီး, ယကစိာ်ကွံာ်နမ့ၣ်အူဒၢလၢအလီၢ်န့ၣ်လီၤ. ဖဲန့ၣ်န့ၣ် issue တၢ်ဂ့ၢ်ကီ ဘၣ်မနုၤဃိ တၢ်အိၣ်ဖှိၣ်အ့းဖ့းစူးန့ၣ် ဘၣ်တၢ်ဟ့ၣ်ပလီၢ်န့ၣ် အဝဲသ့ၣ်တဖၣ်န့ၣ်မ့ၢ်ပှၤလၢအမၤတ့ၢ်တၢ် အိၣ်ဂၢၢ်ဆၢထၢၣ်လၢတၢ်နာ်, ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် ဝံဘျၣ်သရၣ်ဘျၣ်သ့ၣ်တဖၣ်မ့ၢ်ဟဲန့ၣ် အဝဲသ့ၣ်တဖၣ်န့ၣ် တြီဆၢဝဲဒၣ်. ပမ့ၢ်ဘၣ်တဲလၢအ့းဖ့းစူးန့ၣ် ပမ့ၢ်က့ၤကွၢ်က့ၤအ့းဖ့းစူးတၢ်အိၣ်သးန့ၣ် အဝဲသ့ၣ်တဖၣ်န့ၣ် ပှၤအိၣ်ဖဲန့ၣ်န့ၣ် အဝဲသ့ၣ်တဖၣ်ဘါထီၣ်ဝဲဒၣ်နးဖယါမး, နးဖယါမး ပကိးလၢ Artemis န့ၣ်, မ့မ့ၢ်တဲလၢတၢ်ကတိၤတဂၤန့ၣ် Diana လၢနးသမံမ့ၢ်နီၤ, အဝဲသ့ၣ်တဖၣ်ဘါထီၣ်ဝဲဒၣ်. ဒီးဖဲန့ၣ်အဆၢကတီၢ်န့ၣ် ပှၤလၢအဘါထီၣ် Artemis သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်လဲၤဘူၣ်ထီၣ်ဘါတၢ်လၢအဝဲသ့ၣ်တဖၣ် Artemis တၢ်လုၢ်လီၢ်, ဒီးအဝဲသ့ၣ်တဖၣ်န့ၣ် အိၣ်ဃုာ်ပိာ်ထွဲထီၣ်ဃုာ်စ့ၢ်ကီး တၢ်အိၣ်မူလီၤရၢ်လီၤစၢၤ, ပကိးလၢ sexual immorality, ဒ်သိးလၢနဘၣ်လဲၤမံဃုာ်ဒီး နဘၣ်လဲၤမံဝဲဒၣ် နဘၣ်လဲၤဂဲၤဝဲဒၣ်လၢအဝဲသ့ၣ်တဖၣ်အတၢ်ဘါလီၢ်, တၢ်ဝဲသ့ၣ်တဖၣ်န့ၣ် ပှၤအ့းဖ့းစူးဖိသ့ၣ်တဖၣ်န့ၣ် ဂဲၤဆၢထၢၣ်တြီဝဲဒၣ်ဒူဒူလီၤ. ဒီးတၢ်သိၣ်ကမၣ်သီကမၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, အဝဲသ့ၣ်တဖၣ်တြီဆၢဝဲဒၣ်. ဘၣ်ဆၣ်သနာ်က့ တၢ်ဟ့ၣ်ပလီၢ်ဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် လီၤတိၢ်ဝဲဒၣ်လၢ ကဘၣ်အဲၣ်လိာ်ကွံလိာ်သးအီၤနီၤ, ပကတဲလဲၣ် ကဘၣ်အဲၣ်လိာ်ကွံလိာ်သးကဒဲကဒဲ ကဘၣ်အဲၣ်ဝဲဒၣ်ကစၢ်ယွၤန့ၣ် အဝဲသ့ၣ်တဖၣ်လီၤတိၢ်ဝဲဒၣ်. ဒီးအဃိန့ၣ် မုၢ်မဆါညါန့ၣ် အဝဲန့ၣ်ပဂ့ၢ်လိာ်ဘှီလိာ် ပဂုာ်ထဲးဂံၢ်ထဲးဘါလၢ တၢ်သိၣ်ကမၣ်သီကမၣ်, ပှၤတဖုန့ၣ် သိၣ်ကမၣ်တၢ်သီကမၣ်ဘၣ် ပဒီသဒၢဝဲဒၣ်လီၤ. ဘၣ်ဆၣ်သနာ်က့ တၢ်ဒီသဒၢဝဲအံၤန့ၣ် တမ့ၢ်စ့ၢ်ကီး တမ့ၢ်စ့ၢ်ကီးတၢ်လၢအကမၣ်ဘၣ်န့ၣ် ဘၣ်ဆၣ်သနာ်က့ အလီၢ်အိၣ်ဝဲဒၣ်လၢပကဘၣ် focus ဝဲဒၣ်လၢ ပှၤလၢအဲၣ်ဆိပှၤ တၢ်အဲၣ်တၢ်ကွံ လၢမူခိၣ် ကရံၣ်သူး ကရံၣ်သူးအဆၢဒိၣ် 13 ပူၤပာ်ဖျါထီၣ်ဝဲဒၣ်လၢ ပမၤတၢ်မ့ၢ်ဝဲတီဝဲ ထဲလဲၣ်ဂ့ၤထဲလဲၣ်ဂ့ၤန့ၣ် ပမ့ၢ်တအိၣ်ဒီးတၢ်အဲၣ်တၢ်ကွံန့ၣ် တၢ်ဝဲန့ၣ် အခီပညီတအိၣ်ဘၣ်. နတၢ်စူၢ်တၢ်နာ်န့ၣ် နဒီသဒၢဝဲဒၣ် မ့ၢ်ဝဲဒၣ်, ဘၣ်ဆၣ်သနာ်က့ တၢ်စူၢ်တၢ်နာ်န့ၣ် နဒီသဒၢထဲလဲၣ်ထဲလဲၣ် နမ့ၢ်တမၤဝဲဒၣ်လၢတၢ်အဲၣ်တၢ်ကွံန့ၣ် တၢ်ဝဲန့ၣ်ကဲထီၣ်ဝဲဒၣ်တၢ်ခီလီခီလီလီၤန့ၣ်လီၤ. ဒီးပမ့ၢ်က့ၤကွၢ်က့ၤစ့ၢ်ကီး without love, no life, တၢ်အဲၣ်မ့ၢ်တအိၣ်စ့ၢ်ကီး တၢ်ကပီၤလၢနပူၤန့ၣ် ပှၤဂၤထံၣ်အီၤတသ့ဘၣ်. အဃိန့ၣ် တၢ်အိၣ်ဖှိၣ်အ့းဖ့းစူးတၢ်အိၣ်ဖှိၣ်န့ၣ် ဘၣ်တၢ်ဟ့ၣ်ပလီၢ်လၢ တဘၣ် focus ဝဲဒၣ်လၢ နတၢ်စူၢ်တၢ်နာ်ဘၣ်တဘၣ်အါတလၢတဂ့ၤ. ပကဘၣ် focus ဝဲဒၣ်လၢတၢ်အဲၣ်ဒီပုၢ်ဝဲၢ်, လၢမူခိၣ်ပဖးခီဆၢလံာ်စီဆှံဝံၤလံ, ဒီပုၢ်ဝဲၢ်အတၢ်အဲၣ် ဒီးတၢ်အဲၣ်ယွၤ, တၢ်အဲၣ်ပှၤလၢပဃၢၤ, တၢ်ဝဲန့ၣ် ပကဘၣ် focus ကွံာ်ဝဲဒၣ်လၢ ပတၢ်အိၣ်ဖှိၣ်ပူၤန့ၣ်, လံာ်အ့းဖ့းစူး ပှၤကွဲးလံာ်တၢ်မၢဖိစီၤယိၤဟၣ်န့ၣ် ဒုးသ့ၣ်နီၣ်ထီၣ်ဝဲဒၣ် ပှၤအ့းဖ့းစူးဖိသ့ၣ်တဖၣ်လီၤ. အဝဲန့ၣ်တုၤဒၣ်လဲာ်အဝဲတဲဝဲဒၣ်, သုမ့ၢ်တထံၣ်လီၤက့ၤသုတၢ်ဂံၢ်စၢ်ဘါစၢ်န့ၣ် သုမ့ၣ်အူဒၢဝဲန့ၣ်န့ၣ် ကလီၤမၢ်ဝဲဒၣ်, သုတၢ်ကပီၤန့ၣ် ကဟါမၢ်ဝဲဒၣ်လီၤ. အဃိန့ၣ်အလီၢ်အိၣ်ဝဲဒၣ်လၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပတဘၣ် focus အါလၢအဘၣ်အတဘၣ်, မုၢ်မဆါညါ ပကထံၣ်ဘၣ်စ့ၢ်ကီး လၢပတၢ်ကရၢကရိပူၤမ့ၢ်ဂ့ၤ, တၢ်ကရၢကရိပူၤအဂၤမ့ၢ်ဂ့ၤ, ခီဖျိလၢအဝဲသ့ၣ်တဖၣ်န့ၣ် focus ဝဲဒၣ်, ပာ်လုၢ်ပာ်ပှ့ၤဝဲဒၣ် အါတလၢဝဲဒၣ်လၢဘၣ်အတဘၣ်အဖီခိၣ်အဃိန့ၣ် တၢ်အိၣ်ဖှိၣ်သ့ၣ်တဖၣ်လီၤမုၢ်လီၤဖး ကဘၣ်သ့ၣ်နီၣ်ထီၣ်က့ၤဝဲဒၣ်ကစၢ်ယွၤအတၢ်အဲၣ်, ကဘၣ်လီၣ်ဖျါထီၣ်က့ၤဝဲဒၣ်တၢ်အဲၣ်ပုၢ်အဲၣ်ဝဲၢ်န့ၣ် လီၤတိၢ်ကွံာ်ဝဲဒၣ်. အဃိန့ၣ်ကဲထီၣ်က့ၤဝဲဒၣ် တၢ်ဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်ခံဖုတဖု, တၢ်အိၣ်ဖှိၣ်ခံဖုတဖုန့ၣ်မ့ၢ်ဝဲဒၣ် စမုရနၤ, စမုရနၤတၢ်အိၣ်ဖှိၣ်, ဒီးဖဲန့ၣ်န့ၣ် လံာ်စီဆှံဆၢန့ၣ် စးထီၣ်ဖဲလံာ်လီၣ်ဖျါအဆၢဒိၣ် 2 အဆၢဖိ 8 တုၤလၢ 11, issue ပြဿနာ, တၢ်ဂ့ၢ်ကီလၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်န့ၣ် မ့ၢ်တၢ်မနုၤလဲၣ်, poverty, တၢ်ဖှီၣ်တၢ်ယာ်. အဝဲသ့ၣ်တဖၣ်ဖှီၣ်ယာ်ဒိၣ်မး, ပမ့ၢ်က့ၤကွၢ်က့ၤ စမုရနၤတၢ်အိၣ်ဖှိၣ်, ဘၣ်ဆၣ်သနာ်က့ ဖဲန့ၣ်န့ၣ် အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်, အဝဲသ့ၣ်တဖၣ်န့ၣ် မ့ၢ်တၢ်အိၣ်ဖှိၣ်လၢအဖှီၣ်ယာ်, ဘၣ်ဆၣ်သနာ်က့ ပကထံၣ်ဘၣ်စ့ၢ်ကီး အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီး တမ့ၢ်ထဲလၢ oppression လီၤ. ဖဲန့ၣ်ဆၢကတီၢ်န့ၣ် ပှၤခရံာ်ဖိသ့ၣ်တဖၣ် ဘၣ်တၢ်မၤအၢမၤနးအီၤ, ဒီးတၢ်ကွဲးလံာ်ဆူလံာ်စမုရနၤန့ၣ် အဝဲန့ၣ်တမ့ၢ်ဒ်သိးလၢကဟ့ၣ် warning ဘၣ်, အဝဲဒ်သိးကဟ့ၣ်ဂံၢ်ဟ့ၣ်ဘါဝဲဒၣ်, ကဟ့ၣ်ဂံၢ်ဘါဝဲဒၣ် ပှၤစမုရနၤဖိသ့ၣ်တဖၣ်. အဂ့ၢ်ဒ်လဲၣ် ပှၤစမုရနၤန့ၣ် ပမ့ၢ်ဘၣ်တဲလဲၣ် မုၢ်မဆါညါအံၤန့ၣ် ပကိးလၢ Turkey, တူရကီ နိုင်ငံ, တူရကီဖဲန့ၣ်, ဒီးအဝဲသ့ၣ်တဖၣ်န့ၣ် ဖှီၣ်ယာ်ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် ဒိၣ်ယိာ်ဝဲဒၣ်လၢ တၢ်စူၢ်တၢ်နာ်တခီပၤ ဒီးအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဃုာ်ဒီး false teachers သ့ၣ်တဖၣ်, ဒီးဘၣ်ဆၣ်သနာ်က့ အဝဲသ့ၣ်တဖၣ်အိၣ်ဂၢၢ်ဆၢထၢၣ်ကကျၢၤဝဲဒၣ်လၢတၢ်စူၢ်တၢ်နာ်, ဒီးပထံၣ်ဘၣ်စ့ၢ်ကီး အဝဲန့ၣ် စမုရနၤတၢ်အိၣ်ဖှိၣ်န့ၣ် မ့ၢ်ပှၤလၢအဖှီၣ်လၢနီၢ်ခိဘၣ်ဆၣ်သနာ်က့ ပှၤကွဲးလံာ်လီၣ်ဖျါန့ၣ် ဟ့ၣ်ဂံၢ်ဘါဝဲသ့ၣ်တဖၣ် သုမ့ၢ်ပှၤလၢနီၢ်ခိ, နီၢ်ခိဘၣ်ဆၣ်သနာ်က့ သုမ့ၢ်ပှၤလၢအထူးထီၣ်ဝဲဒၣ်လၢ ယွၤဂီၤထံးမဲာ်ညါစ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ်, သုမ့ၢ်ပှၤသ့ၣ်တဖၣ်လၢ အလုၢ်ထွဲမၤထွဲကစၢ်ယွၤတၢ်ဘၣ်အသး, သုမ့ၢ်ပှၤသ့ၣ်တဖၣ်လၢအတီဒီးကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. ဒီးတၢ်အိၣ်ဖှိၣ်သၢဖုတဖု, တၢ်အိၣ်ဖှိၣ်သၢဖုတဖုန့ၣ်မ့ၢ်ဝဲဒၣ် ပ့းကမုၣ်, Pergamum, Pergamum. ပမ့ၢ်ကွၢ်ဖဲတၢ်အိၣ်ဖှိၣ်သၢဖုတဖုန့ၣ် အဆၢဒိၣ် 2 အဆၢဖိ 12 တုၤလၢ 17, တၢ်အိၣ်ဖှိၣ်တဖုအံၤန့ၣ် ဘၣ်ကွၢ်ဆၢၣ်မဲာ်ဒၣ် ပြဿနာ မနုၤလဲၣ်, တၢ်ဂ့ၢ်ကီမနုၤလဲၣ်န့ၣ် influence of false teaching, တၢ်သိၣ်ကမၣ်တီကမၣ်သ့ၣ်တဖၣ်န့ၣ် အတၢ်ဒိၣ်ဘၢဝဲဒၣ်, ဒီးတုၤဒၣ်လဲာ် ပှၤကွဲးလံာ်တၢ်မၢဖိစီၤယိၤဟၣ်န့ၣ် တဲဝဲဒၣ် ပ့းကမုၣ်, ပ့းကမုၣ်တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်တၢ်လီၢ်လၢမုၣ်ကီၤလံၢ်ဆ့ၣ်နီၤအလီၢ်, မုၣ်ကီၤလံၢ်ဆ့ၣ်နီၤအလီၢ်, ဒီးကစၢ်ယွၤအကလုၢ်ကထါစံးဝဲဒၣ်လၢ လီၤဂာ်ဒ်သိးပကတဲလၢ double edged sword, နးလၢအကနၣ်အ့ၣ်ခံခီ, အဝဲဒၣ်တဲဝဲဒၣ် နးလၢအကနၣ်အ့ၣ်ခံခီစံးတၢ်န့ၣ် အဝဲန့ၣ် ဟဲဒီးဒုးပလီၢ်ဝဲဒၣ် ပှၤအိၣ်လၢပ့းကမုၣ်တၢ်အိၣ်ဖှိၣ်အံၤ အဂ့ၢ်ဒ်လဲၣ်, ပ့းကမုၣ်တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်တၢ်လီၢ်လၢပှၤဘါဝဲဒၣ် healing god, healing god စံးတၢ်န့ၣ် ပှၤဟ့းလ့းဖိသ့ၣ်တဖၣ် အဝဲသ့ၣ်တဖၣ်ဘါဝဲဒၣ်ယွၤလၢအမၤဘျါတၢ်, အဝဲသ့ၣ်တဖၣ်အိၣ်ဒီးအယွၤလၢအမၤဘျါတၢ်, ဒီးပမ့ၢ်စ့ၢ်ကီးတၢ်လီၢ်လၢ Zeus နးဖယါ, Zeus နးဖယါအိၣ်လီၢ်န့ၣ် ပမ့ၢ်ကွၢ်ဃုာ်လၢ cartoon ကါန့ၣ် ပထံၣ်ဘၣ် Zeus ဟးဆူၣ်လံအပၢ်, ဟးဆူၣ်လံအပၢ်ဒ်န့ၣ်, ဒီး false teaching တၢ်သိၣ်ကမၣ်တီကမၣ်ဒ်လဲၣ်, တၢ်သိၣ်ကမၣ်တီကမၣ်န့ၣ် အဲၣ်ဒိးတဲဒၣ် တၢ်သိၣ်ကမၣ်တီကမၣ်လၢဟဲကွဲနုာ်လွဲနုာ်ဝဲသ့ၣ်တဖၣ်လၢ ကဘၣ်အိၣ်မူလၢတၢ်အိၣ်မူလီၤရၢၢ်လီၤစၢၤ, တၢ်အိၣ်မူလၢအသးကူၣ်လိာ်သးဒီးပှၤအံၣ်တဃၣ်ဖိသ့ၣ်တဖၣ်, တၢ်အိၣ်မူလၢအထီဒါဝဲဒၣ် ကစၢ်ယွၤအတၢ်ဘၣ်အသး, cultural standard လၢအထီဒါဝဲဒၣ် ကစၢ်ယွၤအတၢ်ဘၣ်အသးန့ၣ် ဒိၣ်စိဝဲဒၣ်ဖဲန့ၣ် ဒီးမုၢ်မဆါညါအံၤ ပာ်ဖျါထီၣ်ဝဲဒၣ်မုၢ်မဆါညါအံၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဒ်သိးကဘၣ်ဘျီးဘၣ်ဒါလိာ်သးဒီး cultural standard လၢမုၢ်မဆါတနံၤအဂီၢ်န့ၣ် အဝဲသ့ၣ်တဖၣ်န့ၣ် တဘျီတခီၣ်န့ၣ် compromise ဝဲဒၣ် လုၢ်ထွဲမၤထွဲဝဲဒၣ် စိၤဆၢကတီၢ်တၢ်အိၣ်သး, ဘၣ်ဆၣ်သနာ်က့ တၢ်အိၣ်သးတနီၤန့ၣ် တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်. ပကတဲဒိ ဘၣ်ဃးဒီး တၢ်ဘၣ်ထွဲမုၣ်ခွါမ့ၢ်ဂ့ၤ, ဘၣ်ဃးလၢ sexual immorality မ့ၢ်ဂ့ၤ, ဘၣ်ဃးဒီးမုၢ်မဆါညါအံၤ တၢ်ဒိၣ်ထီၣ်ထီထီၣ်သ့ၣ်တဖၣ်မ့ၢ်ဂ့ၤ, တဘျီတခီၣ်န့ၣ် တမ့ၢ်တၢ်လၢအဘၣ်ယွၤအသးခဲလၢာ်ဘၣ်. တနီၤနီၤန့ၣ် မ့ၢ်စ့ၢ်ကီးတၢ်လၢအထီဒါဝဲဒၣ်ကစၢ်ယွၤတၢ်ဘၣ်သးစ့ၢ်ကီးန့ၣ်လီၤ. ဒီးအဃိန့ၣ်န့ၣ် အဝဲဒၣ်တဲဝဲဒၣ်တခီပၤန့ၣ် အဝဲဟ့ၣ်ဂံၢ်ဘါ ဘၣ်ဆၣ်သနာ်က့ဖဲန့ၣ်န့ၣ် ပှၤအိၣ်လၢပ့းကမုၣ်န့ၣ်အကျါန့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်တနီၤ လၢအတီဒီးကစၢ်ယွၤ, လဲၤတၢ်လၢကစၢ်ယွၤအတၢ်ဘၣ်အသး, ဒီးပှၤအါဂၤန့ၣ် လုၢ်ထွဲမၤထွဲဝဲဒၣ် အဝဲသ့ၣ်တဖၣ်တၢ်သိၣ်ကမၣ်တီကမၣ်အခံ. အဃိန့ၣ် အဝဲဒၣ် ပှၤကွဲးလံာ်ယိၤဟၣ်, ပှၤကွဲးလံာ်လီၣ်ဖျါ တၢ်မၢဖိစီၤယိၤဟၣ်န့ၣ် ဟ့ၣ်ပလီၢ်ဝဲဒၣ်လၢ ကစၢ်ယွၤန့ၣ် ကအိၣ်ဒီးတၢ်စံၣ်ညီၣ်လၢပှၤလၢအတလုၢ်ထွဲမၤထွဲ ကစၢ်ယွၤအတၢ်ဘၣ်အသးစ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤတၢ်အိၣ်ဖှိၣ်လွံၢ်ဖိတဖိ, တၢ်အိၣ်ဖှိၣ်လွံၢ်ဖိတဖိန့ၣ်မ့ၢ်ဝဲဒၣ် Thyatira, Thyatira န့ၣ် ပမ့ၢ်လၢပှၤကညီကျိာ်န့ၣ် ကိးဝဲဒၣ်လၢ သူၣ်အတံရၣ်, တၢ်အိၣ်ဖှိၣ်သူၣ်အတံရၣ်. တၢ်ဂ့ၢ်ကီလၢအဝဲသ့ၣ်တၢ်အိၣ်ဖှိၣ်ဘၣ်ကွၢ်ဆၢၣ်မဲာ်န့ၣ် မ့ၢ်ဝဲဒၣ်စ့ၢ်ကီးတၢ်မနုၤလဲၣ်န့ၣ် influence of false teaching, တၢ်သိၣ်ကမၣ်တီကမၣ်. အဝဲသ့ၣ်တဖုအံၤဒုး အတၢ်သိၣ်ကမၣ်တီကမၣ်န့ၣ်လီၤဆီ, ပှၤကိးဝဲဒၣ်လၢ တၢ်အိၣ်ဖှိၣ်ပူၤ ပှၤခိၣ်ပှၤနၢ်အကျါန့ၣ် ဘၣ်တၢ်ယဲၢ်ထီၣ်မံၤလၢ Jezebel, ပှၤမံၤလၢကိးဝဲဒၣ်လၢ Jezebel တဂၤန့ၣ် အဝဲန့ၣ်ကွဲန့ၢ်ဝဲဒၣ်ကမျၢၢ်, ဒီး ကွဲန့ၢ်ဝဲဒၣ်ကမျၢၢ်ဒီးတကးဒံးဘၣ် သိၣ်က့ၤသီက့ၤဝဲဒၣ်ကမျၢၢ်သ့ၣ်တဖၣ်လၢ ကဘၣ်လုၢ်ပှီၢ်မၤထွဲဝဲဒၣ်အခံ, ဒီးခီဖျိလၢ Jezebel အတၢ်ကွဲန့ၢ်ဝဲန့ၣ်အဃိန့ၣ် တၢ်အိၣ်ဖှိၣ်န့ၣ်ပူၤန့ၣ်ကဲထီၣ်ဝဲဒၣ် တၢ်လီၤမုၢ်လီၤဖးသ့ၣ်တဖၣ်, ဒီး Jezebel န့ၣ် အါတက့ၢ်သိၣ်က့ၤသီက့ၤဝဲဒၣ်ဒ်လဲၣ်, ကစၢ်ယွၤန့ၣ် ပျၢ်ပတၢ်ကမၣ်လံ ကွၢ်ဖဲပအိၣ်မူ မၤဖဲပသးန့ၣ် အဝဲန့ၣ်တလိၣ်လၢၤဘၣ် တၢ်ဒဲးဘးသ့ၣ်တဖၣ်န့ၣ် ကစၢ်ယွၤပျၢ်ဝဲဒၣ်, ဒီးနမ့ၢ်မၤ နမ့ၢ်အိၣ်မူတၢ်အိၣ်မူလီၤရၢၢ်လီၤစၢၤဘၣ်ဆၣ်သနာ်က့ တၢ်ဝဲအံၤန့ၣ် တမ့ၢ်တၢ်လၢအဒိၣ်ဒိၣ်မုၢ်မုၢ်တခီဘၣ်. အဝဲန့ၣ် ပမ့ၢ်က့ၤကွၢ်က့ၤအတၢ်သိၣ်က့ၤသီက့ၤန့ၣ် ဆှၢဝဲဒၣ်ပှၤဂီၢ်မုၢ်လၢ တၢ်လၢလီၢ်ဃံၤ ကျဲလၢလီၢ်ဃံၤ, မၤလီၢ်ဃံၤဝဲဒၣ်ကမျၢၢ်သ့ၣ်တဖၣ်အတၢ်အိၣ်မူ မၤဆှၢဝဲဒၣ်ကမျၢၢ်သ့ၣ်တဖၣ်လၢကျဲလၢထီဒါကစၢ်ယွၤတၢ်ဘၣ်သး. အဃိန့ၣ် ပကထံၣ်ဘၣ်စ့ၢ်ကီး Jezebel န့ၣ် တၢ်ဟ့ၣ်ပလီၢ်လၢ လံာ်လီၣ်ဖျါအဆၢဒိၣ် 2 အဆၢဖိ 18 ဒီး 29 အပူၤန့ၣ် တၢ်ဟ့ၣ်ပလီၢ်, အဝဲန့ၣ် ယဟ့ၣ်ပလီၢ်လံ ဘၣ်ဆၣ်သနာ်က့ အဝဲမ့ၢ်တပီၢ်ယၢ်လီၤက့ၤသးဒီး ဟဲက့ၤကဒါဘၣ်ဒီး အဝဲကဘၣ်တၢ်စံၣ်ညီၣ်န့ၣ် ဖဲန့ၣ်န့ၣ်ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးတၢ်အိၣ်ဖှိၣ်ယဲၢ်ဖုတဖု, တၢ်အိၣ်ဖှိၣ်ယဲၢ်ဖုတဖုန့ၣ် ပမ့ၢ်ဘၣ်တဲဝဲဒၣ်န့ၣ်မ့ၢ်ဝဲဒၣ် Sardis, Sardis ပမ့ၢ်တဲလၢ ပှၤကညီကျိာ်န့ၣ် Sardis, Sardis ဒီးဖဲန့ၣ်န့ၣ် တၢ်ဂ့ၢ်ကီလၢတၢ်အိၣ်ဖှိၣ်တဖုအံၤ ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် မ့ၢ်ဝဲဒၣ်တမံၤလဲၣ်န့ၣ် faith in appearance အဝဲသ့ၣ်တဖၣ်န့ၣ် မ့ၢ်ပှၤလၢအကဲဒိၣ် အိၣ်ဒီး ပမ့ၢ်ဘၣ်တဲန့ၣ် ပှၤလၢတူၢ်ဒိၣ်ကီၢ်ဒိၣ် ပှၤလၢအိၣ်ဒီးတၢ်အိၣ်တၢ်ယၢၢ် ပှၤလၢအိၣ်ဒီးကျိၣ်စ့လၢလၢပှဲၤပှဲၤ Sardis ဝ့ၢ်န့ၣ် Sardis ဝ့ၢ်ဖိသ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် တၢ်ဂ့ၢ်ကီန့ၣ် မ့ၢ်ဝဲဒၣ် faith in appearance but not inside တၢ်စူၢ်တၢ်နာ်န့ၣ် ဖျါဝဲဒၣ်လၢခိ ဘၣ်ဆၣ်သနာ်က့ အဝဲသ့ၣ်တဖၣ်သူၣ်ကံၢ်သးလဲအပူၤန့ၣ် အိၣ်ဒၣ်တၢ်ဖိကလိလီၤ. Few are faithful. ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ပှၤလၢအပိာ်ထွဲမၤထွဲကစၢ်ယွၤအကလုၢ်ကထါန့ၣ် မ့ၢ်ဒၣ်ပှၤစှၤဂၤလီၤ. အဃိန့ၣ် ပှၤအိၣ်လၢတၢ်အိၣ်ဖှိၣ် Sardis န့ၣ် ဘၣ်တၢ်ဟ့ၣ်ဂံၢ်ဘါ ဘၣ်တၢ်ဟ့ၣ်ပလီၢ်လၢ ကစၢ်ယွၤန့ၣ်မ့ၢ်ဝဲဒၣ်ယွၤလၢ ယွၤမ့ၢ်သူၣ်မ့ၢ်သး, ပကဘၣ်ဒုးထွဲမၤထွဲကစၢ်ယွၤတၢ်ဘၣ်သး လၢပသူၣ်ဒီဖျၢၣ်သးဒီဖျၢၣ် တမ့ၢ်ထဲတၢ်လၢဖျါလၢခိဘၣ်. ပကဘၣ်မၤယီၢ်ထီၣ်ပတၢ်စူၢ်တၢ်နာ်လၢကစၢ်ယွၤ ခီဖျိလၢပမ့ၢ်တဲလၢ ပမ့ၢ်တဲထံဒိၣ်ကျိၣ်သွါ ထံကီၢ်လၢအဒိၣ်သွါသ့ၣ်တဖၣ်န့ၣ် ပမ့ၢ်က့ၤကွၢ်က့ၤန့ၣ် တၢ်အိၣ်တၢ်ယၢၢ် တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် မ့ၢ်လဲၤတလၢကွံာ်န့ၣ် အါတနံၤက့ၤန့ၣ် ပှၤလုၢ်ထွဲမၤထွဲဒၣ်တၢ်ဂုၤဂၤလီၤ. ပှၤစံးလီၤစှၤလီၤဝဲဒၣ်လၢ သူၣ်ဂ့ၤသးကျိၤတခီပၤ, သူၣ်ဂ့ၤသးကျိၤန့ၣ် တဘၣ်တၢ်ထံၣ်အီၤဒ်အမ့ၢ် first priority လၢၤဘၣ်. အဃိန့ၣ် မုၢ်မဆါညါအံၤ ဒ်ဝ့ၢ် Sardis အသိးန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ဘၣ်တၢ်ဟ့ၣ်ပလီၢ်ပှၤလၢ ပကဘၣ်အါထီၣ်လၢတၢ်သ့ၣ်ညါယွၤ, ပကဘၣ်အါထီၣ်လၢတၢ်ရ့ဒီးယွၤ, ဒီးပကဘၣ်ယိာ်ထီၣ်လၢတၢ်နာ်ကစၢ်ယွၤအပူၤစ့ၢ်ကီးန့ၣ်လီၤ. ဒီးတၢ်အိၣ်ဖှိၣ်လွံၢ်ဖုတဖုန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်ဃုဖိတဖု, တၢ်အိၣ်ဖှိၣ်ဃုဖိတဖုန့ၣ်မ့ၢ်ဝဲဒၣ် Philadelphia, Philadelphia န့ၣ် ပမ့ၢ်ဘၣ်တဲန့ၣ် Philadelphia, ပှၤကညီကျိာ်န့ၣ် အဝဲသ့ၣ်ကိးဝဲဒၣ်လၢ Philadelphia, ဒီးပမ့ၢ်က့ၤကွၢ်က့ၤ Philadelphia န့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်လၢအိၣ်ဝဲဒၣ်လၢ ပမ့ၢ်ဘၣ်တဲငလ့ၣ်ကၠီန့ၣ်, ဟီၣ်ခိၣ်န့ၣ်ဟူးခဲအံၤခဲအံၤလီၤ. ဟီၣ်ခိၣ်ဟူးခဲအံၤခဲအံၤအဃိန့ၣ် အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲတၢ်နးတမီၢ်ခဲအံၤခဲအံၤလီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးတၢ်အိၣ်ဖှိၣ်လၢအဆံး, တၢ်အိၣ်ဖှိၣ်လၢအဆံး, နီၣ်ဂံၢ်နါအံၤစှၤဝဲဒၣ် ပှၤ Philadelphia ဖိသ့ၣ်တဖၣ်န့ၣ် လံာ်စီဆှံ လံာ်လီၣ်ဖျါန့ၣ် ပာ်ဖျါထီၣ်ဝဲဒၣ်ဒ်အမ့ၢ် မ့ၢ်တၢ်အိၣ်ဖှိၣ်လၢအိၣ်ဒီး တၢ်အိၣ်ဖှိၣ်လၢအဒိးသူၣ်လီၤသး, မ့ၢ်တၢ်အိၣ်ဖှိၣ်လၢအတီဒီးကစၢ်ယွၤ, မ့ၢ်တၢ်အိၣ်ဖှိၣ်လၢ အိၣ်ဒီးတၢ်ဆီၣ်လီၤသး. အဃိန့ၣ် ပမ့ၢ်က့ၤကွၢ်က့ၤ Philadelphia တၢ်ကွဲးဆူ Philadelphia န့ၣ် တမ့ၢ်လၢပှၤကဟ့ၣ်အီၤ warning ဘၣ်, တမ့ၢ်လၢပှၤကဟ့ၣ်ပလီၢ်ဘၣ်, မ့မ့ၢ်ပှၤ encourage အဝဲသ့ၣ်တဖၣ်, ပှၤဟ့ၣ်ဂံၢ်ဘါ. ပမ့ၢ်က့ၤကွၢ်တၢ်အိၣ်ဖှိၣ်နွံဖုလၢာ်န့ၣ် အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ် persecution တၢ်မၤအၢမၤနး ဘၣ်ဆၣ်သနာ်က့ ဖဲန့ၣ်န့ၣ် တဲဝဲဒၣ် သုတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်လၢ အဆံးဝဲဒၣ်ဘၣ်ဆၣ်သနာ်က့ သုမ့ၢ်တၢ်အိၣ်ဖှိၣ်လၢအိၣ်ဒီး တၢ်ဒိးသူၣ်လီၤသး. ဒီးပမ့ၢ်က့ၤကွၢ်က့ၤ ပြဿနာ န့ၣ် ဖဲန့ၣ်န့ၣ် ပှၤလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ် ပှၤယူဒၤဖိသ့ၣ်တဖၣ်အတၢ်မၤအၢမၤနး, Jews persecute ဝဲဒၣ်အဝဲသ့ၣ်တဖၣ်. ဒီးဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီး တၢ်ဟ့ၣ်ဂံၢ်ဘါလၢမုၢ်တနံၤန့ၣ် ခီဖျိလၢသုကဲထီၣ်ဒိဂ့ၤတဲာ်ဘၣ်အဃိန့ၣ် ပှၤလၢတသ့ၣ်ညါခရံာ်ဒၣ်လဲာ် ကထံၣ်ဝဲဒၣ်ကစၢ်ယွၤတၢ်အဲၣ်. ဒီးဖဲန့ၣ်န့ၣ် ပမ့ၢ်က့ၤကွၢ်က့ၤ တၢ်အဝဲသ့ၣ်တဖၣ်အတၢ်အိၣ်မူန့ၣ် ပာ်ဖျါထီၣ်ဝဲဒၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢ ကစၢ်ယွၤန့ၣ် သူဝဲဒၣ်ပှၤလၢအဆီၣ်လီၤသး, ပှၤလၢအဆံးဖိသ့ၣ်တဖၣ်, ပှၤလၢအတီဒီးအီၤန့ၣ် ကစၢ်ယွၤသူဝဲဒၣ် လၢအဘီမုၢ်ကဒိၣ်ထီၣ်အဂီၢ်, လၢအလၤကပီၤကဖျါထီၣ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် အဝဲ ပမ့ၢ်ဘၣ်တဲတၢ်ဂၤန့ၣ် အဝဲသ့ၣ်တဖၣ်န့ၣ် လၢတၢ်ဖျါလၢခိန့ၣ် အဝဲသ့ၣ်တဖၣ်တမ့ၢ် powerful ဘၣ်, တမ့ၢ်ပှၤလၢအိၣ်ဒီးတၢ်ဆိကမိၣ် တၢ်လီၤတၢ်လၢ် တၢ်အိၣ်တၢ်ယၢၢ် လီၤလီၤဆီဆီဘၣ်ဆၣ်သနာ်က့ Their faithfulness made them powerful. အဝဲသ့ၣ်တဖၣ်အတၢ်တီဒီးယွၤန့ၣ် ဒုးကဲထီၣ်ပှၤအဝဲသ့ၣ်တဖၣ်လၢ ပှၤထံၣ်အဝဲသ့ၣ်တဖၣ်မ့ၢ်ပှၤလၢအိၣ်ဒီးအဆိကမိၣ်, မ့ၢ်ဂ့ၢ်ဒ်လဲၣ်, အဝဲသ့ၣ်တဖၣ်န့ၣ်တီဒီးယွၤအဃိ, တမ့ၢ်လၢအဝဲသ့ၣ်တဖၣ်အိၣ်ဒီးတၢ်တခါတခါအဃိဘၣ်. အဃိန့ၣ် အလီၢ်ဝဲဒၣ်လၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပကဘၣ်တီဒီးယွၤ, ပကဘၣ်မ့ၢ်ပှၤလၢပာ်ဖျါထီၣ် ကစၢ်ယွၤအလၤကပီၤ ခီဖျိပတၢ်ဆီၣ်လီၤသး, ခီဖျိပတၢ်တီဒီးအီၤစ့ၢ်ကီးန့ၣ်လီၤ. ဒီးတၢ်အိၣ်ဖှိၣ်လီၢ်ခံကတၢၢ်တဖှိၣ် Laodicea, လီၤတံၣ်ကံန့ၣ် ပမ့ၢ်တဲလၢပှၤကညီကျိာ်န့ၣ် ကိးဝဲဒၣ်လၢလီၤတံၣ်ကံ, လီၤတံၣ်ကံဒုးအဝဲဒုးပာ်ဖျါထီၣ်ဝဲဒၣ် မ့ၢ်ဝဲဒၣ်ဝ့ၢ်လၢအိၣ်ဒီး ဝ့ၢ်လၢထူးအတီၤ textile city, ဝ့ၢ်လၢအဝဲသ့ၣ်တဖၣ်မၤဝဲဒၣ် textile ပံးသ့ၣ်တဖၣ်, textile သ့ၣ်တဖၣ် ကုၢ်လဲၤမၤကၤတၢ်လၢတကးဒံးဘၣ် အဝဲသ့ၣ်တဖၣ်န့ၣ် ဒိၣ်ထီၣ်ဝဲဒၣ်လၢ medicine, ဆေးပညာ, ဘၣ်ဃးတၢ်ကူၣ်ဘၣ်ကူၣ်သ့ ဘၣ်ဃးကသံၣ် ဒီးဖဲန့ၣ်န့ၣ် ပထံၣ်ဘၣ် အဝဲသ့ၣ်တဖၣ် တၢ်အိၣ်ဖှိၣ်တၢ်မၤသးဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ကိးလီၤသးလၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် တကိၢ်ကိၢ်တခုၣ်ခုၣ်, ထံကိၢ်န့ၣ် ပမ့ၢ်ဘၣ်တဲန့ၣ် ထံကိၢ်န့ၣ် အဝဲကဲဘျုးဝဲဒၣ်လၢကသံၣ်ကသီအဂီၢ်, မ့မ့ၢ်ထံခုၣ်န့ၣ် မၤလၢာ်ထီၣ်, ထံကိၢ်န့ၣ်မၤ fresh, မၤဂ့ၤထီၣ်ဝဲဒၣ်ပသူၣ်ပသး, ခဲအံၤန့ၣ် တမ့ၢ်ကီးလၢအကိၢ်ဘၣ်, တမ့ၢ်ကီးလၢအခုၣ်ဘၣ်, အိၣ်မၤမသးဒ်ကလၢာ်ကလၢာ်, ဒီးအဝဲန့ၣ်ပာ်ဖျါထီၣ်ဝဲဒၣ်လၢ အဝဲသ့ၣ်ကဲဝဲဒၣ်ပှၤခရံာ်ဖိဘၣ်ဆၣ်သနာ်က့ lack of spiritual commitment, ဘၣ်ဃးဒီးသူၣ်ဂ့ၢ်သးကျိၤတခီပၤန့ၣ် အဝဲသ့ၣ်တဖၣ်တၢ်သူၣ်ဟူသးဂဲၤတအိၣ်ဘၣ်, တၢ်သူၣ်စူၤသးစူၤတအိၣ်ဘၣ်. ဒီးအဝဲသ့ၣ်တဖၣ်န့ၣ် တမၤလၢပှဲၤအဝဲသ့ၣ်တဖၣ်မူဒါဘၣ်. အဃိန့ၣ် ပမ့ၢ်က့ၤကွၢ်က့ၤန့ၣ် လံာ်တၢ်ဟ့ၣ်ပလီၢ်ဝဲဒၣ် Laodicea, Laodicea လီၤတံၣ်ကံတၢ်အိၣ်ဖှိၣ်န့ၣ် ပမ့ၢ်က့ၤကွၢ်က့ၤ အဝဲသ့ၣ်တဖၣ်န့ၣ် တအိၣ်ဒီးတၢ်စူၢ်တၢ်နာ်လၢအမ့ၢ်ဝဲတီဝဲနီၢ်နီၢ်ဘၣ်. ကိးလီၤသးလၢခရံာ်ဖိ ဘၣ်ဆၣ်သနာ်က့ မၤအသးဒ်သိးတကိၢ်ကိၢ်တခုၣ်ခုၣ်, အဝဲသ့ၣ်တဖၣ် ဦးစားပေး ဒၣ်တၢ်ဂုၤဂၤ, အဝဲသ့ၣ်တဖၣ်ဘၣ်ဃးဒီးသူၣ်ဂ့ၢ်သးကျိၤန့ၣ် တထဲအံၤထဲဘါဘၣ်, spiritual commitment တအိၣ်ဘၣ်. အဃိန့ၣ် ပမ့ၢ်က့ၤပာ်ဖှိၣ်က့ၤတၢ်အိၣ်ဖှိၣ်နွံဖှိၣ်, တၢ်အိၣ်ဖှိၣ်တနီၤနီၤန့ၣ် မ့ၢ်တၢ်အိၣ်ဖှိၣ်လၢပာ်ဖျါထီၣ်ဝဲဒၣ် တၢ်လၢတၢ်အိၣ်ဖှိၣ်လၢလၢပှဲၤ, ဘၣ်ဆၣ်သနာ်က့ တၢ်အိၣ်ဖှိၣ်နွံဖှိၣ်လၢာ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် persecution လၢရိမ့ၤဘီမုၢ်လီၤ. တၢ်မၤအၢမၤနးလီၤ. ဘၣ်ဆၣ်သနာ်က့ လၢတၢ်မၤအၢမၤနးအပူၤန့ၣ် ယွၤအကလုၢ်ကထါဟ့ၣ်ဘၣ်အဝဲသ့ၣ်တဖၣ် လၢကဘၣ်မ့ၢ်ပှၤသ့ၣ်တဖၣ်လၢအတီဒီးကစၢ်ယွၤ, ဒီးတကးဒံးဘၣ် ကဘၣ်မ့ၢ်ပှၤသ့ၣ်တဖၣ်လၢ ပာ်ဖျါထီၣ်ကစၢ်ယွၤအလၤကပီၤ, ဒီးတကးဒံးဘၣ် ကဘၣ်မ့ၢ်ပှၤသ့ၣ်တဖၣ်လၢအပီၢ်ယၢ်လီၤက့ၤအသး, ဒီးဟဲက့ၤဆူကစၢ်ယွၤအအိၣ်, ဒီးတကးဒံးဘၣ် ကဘၣ်မ့ၢ်တၢ်အိၣ်ဖှိၣ်သ့ၣ်တဖၣ်လၢ အကဲထီၣ်တၢ်ကပီၤလၢ ဘီမုၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤ တၢ်ဝဲန့ၣ် တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် တၢ်ဟ့ၣ်ပလီၢ်ဝဲဒၣ် တၢ်အိၣ်ဖှိၣ်နွံဖှိၣ်အံၤန့ၣ် ပမ့ၢ်ဘၣ်တဲလၢတၢ်ကတိၤအဂၤန့ၣ် မ့ၢ်ဝဲဒၣ် conclusion, summary, ကစၢ်ခရံာ်အတၢ်သိၣ်က့ၤသီက့ၤ summary န့ၣ် က့ၤပာ်ဖှိၣ်က့ၤဝဲဒၣ်ဖဲအံၤ. အဃိန့ၣ် ပမ့ၢ်က့ၤကွၢ်က့ၤ ကစၢ်ခရံာ်အတၢ်သိၣ်က့ၤသီက့ၤအခီၣ်ထံး ကဲပကက့ၤကဒါက့ၤဆူကစၢ်ခရံာ်အဟဲဆၢကတီၢ် ကစၢ်ခရံာ်ဖဲဒိးစံးဒိးဘျၢသးထံဝံၤလီၢ်ခံန့ၣ် အဝဲစံၣ်တဲၤတဲလီၤဝဲဒၣ်တၢ်မနုၤလဲၣ်. The kingdom of God is at hand. Repent. ပီၢ်ယၢ်လီၤက့ၤသုသးတက့ၢ်, မူခိၣ်ဘီမုၢ်န့ၣ်ဘူးထီၣ်လံ. Message အဝဲန့ၣ်န့ၣ် ပကထံၣ်ဖျါက့ၤလၢ message လၢတၢ်ဟ့ၣ်ပလီၢ်ဝဲဒၣ်တၢ်အိၣ်ဖှိၣ်နွံဖှိၣ်အံၤစ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်က့ၤကွၢ်က့ၤန့ၣ် စးထီၣ်အသးလၢယွၤအဘီအမုၢ်, ကကတၢၢ်က့ၤကတၢၢ်က့ၤဝဲဒၣ်လၢယွၤအဘီအမုၢ်လီၤ. တၢ်အိၣ်ဖှိၣ်နွံဖှိၣ်အံၤန့ၣ် အိၣ်သူၣ်လီၤသးန့ၣ် ဒ်သိးယွၤအဘီအမုၢ်ကဒိၣ်ထီၣ်အဂီၢ်. အဃိန့ၣ် ပမ့ၢ်က့ၤကွၢ်က့ၤလၢလံာ်မးသဲအဆၢဒိၣ် 6 အဆၢဖိ 31 ပကဘၣ်ဃုဆိယွၤအဘီအမုၢ်လီၤ. ဒီးတၢ်ဃုဆိယွၤအဘီအမုၢ်န့ၣ် တမ့ၢ်ထဲလၢပမ့ၢ်ဘၣ်တဲန့ၣ်, တမ့ၢ်လၢ ဖဲပတဲလၢ kingdom န့ၣ် ညီနုၢ်န့ၣ်ခဲအံၤန့ၣ် ပကိးလၢ Russia, China, အိၣ်ဒီး geographically အိၣ်ဒီးဟီၣ်ခိၣ်ဂီၤ တမ့ၢ် kingdom အဝဲန့ၣ်ဘၣ်. Kingdom of God န့ၣ် ညီနုၢ်ပနၢ်ပၢၢ်ဒ်အမ့ၢ် ဘီမုၢ်တခါတခါ နီၢ်နီၢ်တခီန့ၣ် ကစၢ်ယ့ၣ်ၡူးခရံာ်အဘီမုၢ်န့ၣ် တအဲၣ်ဒိးတဲဝဲဒၣ်လၢတၢ်လီၢ်တခါတခါ area တခါတခါဘၣ်. အဝဲအဲၣ်ဒိးတဲဝဲဒၣ် Kingdom of God means the rule of God, ကစၢ်ယွၤအတၢ်ပၢ တမ့ၢ်လၢအဲၣ်ဒိးတဲဒၣ် the country of God တမ့ၢ်လၢ geographically country ဘၣ်. အဝဲအဲၣ်ဒိးတဲဒၣ် နဘၣ်ဒိးပၢဒိးဆှၢနသး လၢကစၢ်ယွၤအတၢ်ပၢတၢ်ဆှၢဖီလာ်, နကဘၣ်ပီၢ်ယၢ်လီၤက့ၤနသး. အဃိန့ၣ် စီၤပီလူးသူဝဲဒၣ်တၢ်ကတိၤပီၢ်ယၢ်လီၤက့ၤသး ဒီးပမ့ၢ်က့ၤကွၢ်က့ၤန့ၣ် ညီနုၢ်န့ၣ် တၢ်ဂ့ၢ်ကီဟဲပၢၢ်ထီၣ်ဝဲဒၣ်ဒ်လဲၣ်န့ၣ် မုၢ်မဆါန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပသးပ့ၤနီၣ်စံးကတိၤဝဲဒၣ် Kingdom of God အဂ့ၢ်, ပတဲဒၣ်ကစၢ်ခရံာ်အဂ့ၢ်လီၤ. ကစၢ်ခရံာ်အဂ့ၢ်ပတဲ, မ့ၢ်ကစၢ်ခရံာ်အဂ့ၢ်န့ၣ် ပဘၣ်တဲဒ်တကမၣ်ဘၣ်. ဘၣ်ဆၣ်န့ၣ် ပသးပ့ၤနီၣ်တၢ်မနုၤလဲၣ်န့ၣ် ကစၢ်ခရံာ်အ message, ကစၢ်ခရံာ်အဂ့ၢ်န့ၣ်ပတဲ, တၢ်လၢကစၢ်ခရံာ်တဲသ့ၣ်တဖၣ်န့ၣ် ပပာ်တ့ၢ်ဝဲဒၣ်. တၢ်ဝဲန့ၣ်တမ့ၢ်လၢ တၢ်ဘၣ်ဝဲဒၣ်ထီဘိဘၣ်. ပတဲကစၢ်ယ့ၣ်ၡူးခရံာ်အဂ့ၢ်ဝံၤလီၢ်ခံန့ၣ် ပကဘၣ်ပိာ်ထွဲမၤထွဲကစၢ်ယ့ၣ်ၡူးခရံာ် တၢ်သိၣ်က့ၤသီက့ၤဝဲဒၣ်န့ၣ် တၢ်ဝဲန့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီတခါ, ဒီးတကးဒံးဘၣ် တၢ်ခူသူၣ်ယွၤအဘီအမုၢ်န့ၣ် မ့ၢ်တၢ်ဒိးပၢဒိးဆှၢပသးလၢကစၢ်ယွၤအဖီလာ်, ဒီးပမ့ၢ်က့ၤကွၢ်က့ၤစ့ၢ်ကီးစီၤပီလူးအဝဲသူဝဲဒၣ် ပီၢ်ယၢ်လိာ်က့ၤသူသး, အဝဲအဲၣ်ဒိးတဲဝဲဒၣ် change of mind, change of attitude, change of your bad habits, ပတၢ်ပာ်သူၣ်ပာ်သးသ့ၣ်တဖၣ်, ပတၢ်ဆိကမိၣ်သ့ၣ်တဖၣ်, ပကဘၣ်ဆီတလဲက့ၤဝဲဒၣ်, ဒီးပကဘၣ်ဟဲက့ၤကဒါက့ၤဆူကစၢ်ယွၤအဂီၢ်ထံးန့ၣ်လီၤ. ဘၣ်မနုၤအဃိစီၤပီလူးတဲဝဲဒၣ်ဒ်လဲၣ်န့ၣ် တဘျီခါန့ၣ် စီၤပီလူးန့ၣ် အဝဲမၤသံဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒီးသရၣ်တဂၤသံကွၢ်ဝဲဒၣ်, ဘၣ်မနုၤအဃိစီၤပီလူးန့ၣ် မၤသံဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လဲၣ်, ပှၤတဲတဘၣ်, ပှၤတဲလၢ အဝဲကွၢ်ဝဲတလိၣ်အဃိ, ဘၣ်မနုၤအဃိကွၢ်ဝဲတလိၣ်လဲၣ် ပှၤတဲတဘၣ်ဘၣ်. နီၢ်နီၢ်တခီန့ၣ် စီၤပီလူးန့ၣ် တချုးလၢအမၤသံဝဲဒၣ်ပှၤခရံာ်ဖိန့ၣ် အဝဲန့ၣ်ကဲဝဲဒၣ် ပမ့ၢ်ဘၣ်တဲန့ၣ် ပှၤလၢသ့လံတဂၤ, ပှၤလၢသ့လံတဂၤ, အဝဲအိၣ်ဒီးအကစၢ်အ theology, သူ့ရဲ့ကိုယ်ပိုင်အတွေးအခေါ်, အိၣ်ဒီးအကစၢ် theology, သူ့အတွေးအခေါ်နဲ့သူကတော့ မှားနေတာပဲ, အဝဲတွေးခေါ်ဝဲဒၣ်ဒ်လဲၣ်န့ၣ် ပှၤလၢသိၣ်ကစၢ်ခရံာ်အခံသ့ၣ်တဖၣ်န့ၣ် မ့ၢ်ပှၤလၢထီဒါယူဒၤဖိတၢ်သိၣ်တၢ်သီလၢ အိၣ်ဒီးကစၢ်အဂုၤအဂၤတဖၣ်လၢယမဲာ်ညါတဂ့ၤ. ဆိုတော့ ပှၤသ့ၣ်တဖၣ်န့ၣ် မၤကမၣ်ဝဲဒၣ်တၢ်ဘူၣ်တၢ်ဘါ တၢ်သိၣ်တၢ်သီ ဒိၣ်ဒိၣ်မုၢ်မုၢ်အဃိန့ၣ် အဝဲမၤသံဝဲဒၣ်ပှၤစူၢ်က့ၤနာ်က့ၤ ပှၤခရံာ်ဖိသ့ၣ်တဖၣ်န့ၣ် မ့ၢ်လၢအဝဲသ့ၣ်တဖၣ်န့ၣ် မၤကမၣ်ဝဲဒၣ် ပှၤယူဒၤဖိတၢ်သိၣ်တၢ်သီလၢမ့ၢ်ဝဲဒၣ် အိၣ်ဒီးကစၢ်အဂုၤအဂၤတဖၣ်လၢယမဲာ်ညါန့ၣ်, လၢကစၢ်ခရံာ်အစိၤဆၢကတီၢ်အခါန့ၣ် နမ့ၢ်ဟးပိာ်ဝဲဒၣ် ပှၤဟီသရၣ်တၢ်ခံန့ၣ် ပကိးလၢ idolatry န့ၣ်လီၤ. တၢ်ရုပ်တုဆင်းတုကိုးကွယ်မး တမ့ၢ်လၢ idolatry ဘၣ်. နမ့ၢ်ဟးပိာ်ပှၤတဂၤအခံ, နမ့ၢ်ဘါထီၣ် နမ့ၢ်ပာ်အီၤလၢကစၢ်ယွၤအလီၢ်န့ၣ် တၢ်ဝဲန့ၣ် idolatry လီၤ. အဃိန့ၣ် ပကိးလၢ idol, မြန်မာ idol ဧါ, idol စံးတၢ်န့ၣ် နပာ်အီၤဒ်တၢ်ဂီၤတၢ်ဖီၣ်တခါ. အဃိန့ၣ် မုၢ်မဆါညါ ပှၤစူၢ်က့ၤနာ်က့ၤတၢ်ဖိတဖၣ်န့ၣ် ပာ်ဝဲဒၣ်ကစၢ်ခရံာ်န့ၣ်, ကစၢ်ခရံာ်န့ၣ် ပာ်ဝဲဒၣ်ဒ်သိး idol တခါ, ပာ်ဝဲဒၣ်ဒ်သိးလၢ တၢ်ဘါ, ပာ်ဝဲ ပမ့ၢ်ဘၣ်တဲလၢတၢ်ကတိၤတဂၤန့ၣ် ပာ်ဝဲဒၣ်ဒ်သိးတၢ်ဂီၤတၢ်ဖီၣ်တခါန့ၣ် ဘါထီၣ်ဝဲဒၣ်မုၢ်မုၢ်နီၢ်နီၢ် ကကနနဘါထီၣ်ဘၣ်ဆၣ်န့ၣ် ကစၢ်ခရံာ်အတၢ်သိၣ်က့ၤသီက့ၤယၤဒီး တအဲၣ်ဒိးလုၢ်ထွဲမၤထွဲဘၣ်. အဃိဒီး မုၢ်မဆါညါအံၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကြၢး evaluate ဟံးကွၢ်စိာ်ကွၢ်လိာ်က့ၤပသး, မ့ၢ်ပပာ်ကစၢ်ဒ်န့ၣ်တၢ်ဂီၤတၢ်ဖီၣ်တခါ လၢအိၣ်လၢ Sunday church ပူၤဧါ. မ့ၢ်ပပာ်ကစၢ်ယ့ၣ်ၡူးခရံာ်ဒ် idol တခါလၢပဘျးအီၤလီၤလၢ ဂီၤပာ်လိၤဧါ. မ့ၢ်ပပာ်ကစၢ်ခရံာ်ဒ်မ့ၢ် ပကတဲလဲၣ် တၢ်လၢပပာ်လုၢ်ပာ်ပှ့ၤဘီ ပပာ်အီၤဖဲန့ၣ် ပတကနၣ်အကလုၢ်ကထါဘၣ်. အဃိန့ၣ် ကစၢ်ခရံာ်ဒုး အဝဲဟဲစံၣ်တဲၤတဲလီၤဝဲဒၣ် ပီၢ်ယၢ်လီၤက့ၤအသး ပကဘၣ်မူခိၣ်ဘီမုၢ်န့ၣ်မူထီၣ်လံ. စီၤပီလူးဒုးအဝဲလၢခံန့ၣ်ထံၣ်သ့ၣ်ညါလီၤက့ၤဝဲဒၣ် အတၢ်ကမၣ်, တၢ်ဝဲန့ၣ် ယမၤတၢ်န့ၣ် တၢ်ကမၣ်ဖးဒိၣ်တမံၤ, ယမၤတၢ်န့ၣ်ကဲဒၣ် violence တၢ်စုဆူၣ်ခီၣ်တကး ယဟးအကၠါဖဲဝဲဒၣ် ပှၤစူၢ်က့ၤနာ်က့ၤတၢ် ယမၤသံမၤဝီ တၢ်ဝဲကမၣ်ဖးဒိၣ်လီၤ. အဃိယဘၣ်က့ၤကဒါက့ၤဆူ တၢ်ကပီၤလီၢ်လၢမဲာ်ချံအဂီၢ် အဝဲသ့ၣ်ညါဝဲဒၣ် ကျွန်တော့်ရဲ့အတွေးအခေါ် ယတၢ်ဆိကမိၣ်သ့ၣ်တဖၣ်န့ၣ် ကမၣ်လံ ယဘၣ်က့ၤဘှီဘၣ်က့ၤဆိ အဝဲဘှီဘၣ်က့ၤဝဲဒၣ်တၢ်ဒုးတၢ်လဲၤလီၢ်ခံကတၢၢ်န့ၣ် အဝဲကဲထီၣ်ဝဲဒၣ် ကစၢ်ခရံာ်တၢ်မၢဖိလၢအဂ့ၤတဂၤ ဒ်န့ၣ်အသိးမုၢ်မဆါညါအံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢစံးထီၣ်ရၤလီၤ ယွၤအဘီအမုၢ်အဂ့ၢ်, ဒီးကစၢ်ယွၤအတၢ်ပၢအဂ့ၢ်, ဒီးပကဘၣ်ခူသူၣ်ယွၤအဘီအမုၢ် တဘျီဃီဃုာ်စ့ၢ်ကီး လၢပဟ့ၣ်ခီအပူၤမ့ၢ်ဂ့ၤ, လၢပဒူၣ်ထၢအပူၤမ့ၢ်ဂ့ၤ, လၢပပှၤကညီတဝၢအပူၤ ပပှၤကညီ human community society အပူၤမ့ၢ်ဂ့ၤ, လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢပပှၤကလုာ်အပူၤမ့ၢ်ဂ့ၤ, လၢပထံကီၢ်အပူၤမ့ၢ်ဂ့ၤန့ၣ်လီၤ. အလီၢ်အိၣ်ဝဲဒၣ်လၢ ပကဘၣ်ခူသူၣ်ယွၤအဘီအမုၢ်, ပကဘၣ်ခူသူၣ်ကစၢ်ယွၤအတၢ်ပၢ, ပကဘၣ်ဒုးအိၣ်ထီၣ်ဝဲဒၣ်ကစၢ်ယွၤအတၢ်ပၢလၢ ပဟံၣ်ဃီပူၤ ပဒူၣ်ထၢပူၤ ပပှၤကလုာ်အပူၤ ပပှၤကညီတဝၢအပူၤ ပတၢ်အိၣ်ဖှိၣ်အပူၤ လၢပထံကီၢ်အပူၤစ့ၢ်ကီးန့ၣ်လီၤ. ဒီးလီၢ်ခံကတၢၢ်န့ၣ် ပမ့ၢ်က့ၤကွၢ်က့ၤန့ၣ်, လီၢ်ခံကတၢၢ်န့ၣ် ပမ့ၢ်က့ၤကွၢ်က့ၤန့ၣ် မုၢ်မဆါညါအံၤန့ၣ် ပမ့ၢ်ဃ့ဘါထုကဖၣ်န့ၣ် ပဃ့ဘါထုကဖၣ်တၢ်လၢပဂီၢ်, ပဃ့ဘါထုကဖၣ်လၢပဟံၣ်ဖိဃီဖိအဂီၢ်, ပထံကီၢ်အဂီၢ်, ပပှၤကလုာ်အဂီၢ် ပဃ့ဘါထုကဖၣ်လီၤ. ဘၣ်ဆၣ်သနာ်က့ ပမ့ၢ်က့ၤကွၢ်က့ၤန့ၣ် တၢ်ဃ့ဘါထုကဖၣ်နီၢ်နီၢ်န့ၣ် ပိာ်ထွဲထီၣ်ခိၣ်ခံလၢ ပကဘၣ်ဃ့ဘါထုကဖၣ် ဒ်သိးဆိၣ်ဂ့ၤပှၤ ဒ်သိးပကလဲၤတၢ်လၢတၢ်ဘၣ်ယွၤအသးန့ၣ် မ့ၢ်တၢ်လၢအကါဒိၣ်တမံၤ. အဃိန့ၣ် ပမ့ၢ်ကွၢ်လၢကစၢ်ခရံာ်အတၢ်ထုကဖၣ်အပူၤန့ၣ် ဒ်သိးပကလုၢ်ထွဲမၤထွဲဒၣ်ကစၢ်ယွၤတၢ်, တၢ်လၢပဃ့သ့ၣ်တဖၣ်န့ၣ် မ်တမ့ၢ်တၢ်ဘၣ်ပသးဘၣ်, မ်ကမ့ၢ်ဝဲဒၣ်ကစၢ်ယွၤတၢ်ဘၣ်သးန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိန့ၣ် လီၢ်ခံကတၢၢ် အဲၣ်ဒိးဟ့ၣ်ဂံၢ်ဘါဝဲဒၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢပအိၣ်လၢအစိၤဆၢကတီၢ်ခဲအံၤ န့ၣ်မ့ၢ်တၢ်လၢ တၢ်ကီတၢ်ခဲအဆၢကတီၢ်, တၢ်နးတၢ်ဖှီၣ်အဆၢကတီၢ်, ဘၣ်ဆၣ်သနာ်က့ ဒ်တၢ်ကွဲးလံာ်ဆူဖံလဒ့ဖံတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်, သုသ့ၣ်တဖၣ်န့ၣ် မ့ၢ်ပှၤလၢ တီဒီးကစၢ်ယွၤ, အဃိန့ၣ် ဆၢမုၢ်လၢ်လၢပကမ့ၢ်ဒ်ပှၤဖံလဒ့ဖံ, တၢ်ကီတၢ်ခဲတၢ်နးတၢ်ဖှီၣ်အိၣ်ဝဲဒၣ်ဒ်လဲၣ်ဒ်လဲၣ်ဂ့ၤဘၣ်ဆၣ်သနာ်က့, တမ့ၢ်ပှၤလၢအအိၣ်ဒီး တၢ်လၢတၢ်ပှဲၤလၢနီၢ်ခိဘၣ်ဆၣ်သနာ်က့ မ့ၢ်ပှၤသ့ၣ်တဖၣ်လၢ တီဒီးယွၤ, မ့ၢ်ပှၤသ့ၣ်တဖၣ်လၢပျံၤယွၤ, ဒီးမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဆီၣ်လီၤသး, မ့ၢ်ပှၤတဖၣ်လၢအဆံးဘၣ်ဆၣ်သနာ်က့, ခီဖျိလၢအဝဲသ့ၣ်တဖၣ်ဒိးသူၣ်လီၤအသး, ခီဖျိလၢအဝဲသ့ၣ်တဖၣ်န့ၣ် ပာ်ဖျါထီၣ်ကစၢ်ယွၤအလၤကပီၤအဃိန့ၣ် ကစၢ်ယွၤ ယွၤကလုၢ်ကထါပူၤပာ်ဖျါထီၣ်ဝဲဒၣ် မ့ၢ်တၢ်အိၣ်ဖှိၣ်လၢအအိၣ်ဒီးအဒိးသူၣ်လီၤသး, ဒီးပဝဲဒၣ်နၤနၤယၤယၤကိးဒံနီၢ်ဂၤဒဲး လၢတၢ်တအါတစှၤဘၣ်အပူၤန့ၣ် ဆၢဂ့ၤဆၢဝါဘၣ်သု, ဒီးဆၢဂ့ၤဆၢဝါဘၣ်ပဝဲဒၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးပကမ့ၢ်တၢ်အိၣ်ဖှိၣ်လၢ အိၣ်ဒီးတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် နီၣ်ဂံၢ်နီၣ်ဖီသ့ၣ်တဖၣ်မ့ၢ်တအါဘၣ်ဆၣ်သနာ်က့, ပကမ့ၢ်ဝဲဒၣ်တၢ်အိၣ်ဖှိၣ်လၢဒိးသူၣ်လီၤသး လၢယွၤအဘီအမုၢ်ကဒိၣ်ထီၣ်အဂီၢ်လၢပထံလီၢ်ကီၢ်ပူၤန့ၣ် မ့ၢ်တၢ်ဆၢဂ့ၤဆၢဝါ ဒီးတၢ်ထုကဖၣ်လၢတဂီၤညါအံၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးပဝဲဒၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.